Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February 22 သီ 2026, ဒီးခဲအံၤတဝဲန့ၣ် ယကတဲပၠးအါထီၣ်ဝဲဒၣ်သု တၢ်ဂ့ၢ်တၢ်ကျိၤဘၣ်ဃး green card အဂ့ၢ်န့ၣ်လီၤ. လီၤဆီဒၣ်တၢ် ဒီပုၢ်ဝဲၢ်လၢဟဲတုၤလၢကီၢ်အမဲရကၤတယံာ်ဒံးဘၣ်, ဒီး green card တအိၣ်ဒံးဘၣ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢအိၣ်ဒီး green card, ဒီပုၢ်ဝဲၢ်လၢစိာ် green card, ဒီးဒီပုၢ်ဝဲၢ်တနီၤလၢအ green card ဘူးကလၢာ်သ့ၣ်တဖၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢသုဂီၢ်န့ၣ်လီၤ. ဒီးတချုးဒံးတဲပၠးသု green card အဂ့ၢ်ဘၣ်န့ၣ်, ဒီပုၢ်ဝဲၢ်သ့ၣ်, ယမ့ၢ်စ့ၢ်ကီးဝဲဒၣ် realtor, အခီပညီစံးတၢ်န့ၣ် ယအိၣ်ဝဲဒၣ်ဒီး license လၢကမၤစၢၤဝဲဒၣ် ပှၤလၢအိၣ်လၢ Minnesota ကီၢ်စဲၣ်ပူၤ, ယ license န့ၣ်လၢ Minnesota ဘၣ်ဃးဝဲဒၣ်လၢ တၢ်ဆါဟံၣ်ဆါဃီ တၢ်ပှ့ၤဟံၣ်ပှ့ၤဃီန့ၣ်လီၤ. လၢတၢ်န့ၣ်အဃိ သုမ့မ့ၢ်ပှၤအိၣ်လၢ Minnesota ကီၢ်စဲၣ်ပူၤ, ဒီးသုသးအိၣ်ပှ့ၤဟံၣ်ပှ့ၤဃီဧါ ဆါဟံၣ်ဆါဃီဧါန့ၣ် သုဆဲးကျၢယၤသ့. ဒ်န့ၣ်အသိး တနွံညါအံၤ မုၢ်ဃုနံၤ February 28 သီန့ၣ် ယအိၣ်စ့ၢ်ကီးဝဲဒၣ်တၢ်မၤလိလၢ တၢ်ပှ့ၤဟံၣ်ပှ့ၤဃီ ပှၤလၢကပှ့ၤပှ့ၤဃီအဆိကတၢၢ်တဘျီသ့ၣ်တဖၣ်အဂီၢ်, ဒီးကညီကျိာ်လဲၤလဲၤလီၤ, တလိၣ် interpreter ဘၣ်, ဒီးယနီၢ်ကစၢ်ဒၣ်ဝဲကဟ့ၣ်ဝဲဒၣ်သု တၢ်သိၣ်လိသ့ၣ်တဖၣ်န့ၣ် ဒ်န့ၣ်အသိး ဒီပုၢ်ဝဲၢ်လၢအိၣ်လၢကီၢ်စဲၣ်အဂၤသ့ၣ်တဖၣ် ဒီးဟဲက့ၤပျီလၢ Minnesota ဘၣ်သးသ့ၣ်ညါအါထီၣ်တၢ်ပှ့ၤဟံၣ်ပှ့ၤဃီအဂ့ၢ်အကျိၤ, ဘၣ်သးကတဲာ်ကတီၤသးသ့ၣ်တဖၣ်န့ၣ် သုဆဲးကျၢဝဲဒၣ်ယၤသ့, ယလီတဲစိန့ၣ် 587828683 န့ၣ်လီၤ. Okay, ပကတဲဝဲဒၣ် green card အဂ့ၢ်န့ၣ်လီၤ. ကဲ ကအိးထီၣ်ကဒါက့ၤဝဲဒၣ် ယ iPad ဝဲတကဲးနီၤ. ဒီးအဆိကတၢၢ်န့ၣ် ယကတဲပၠးဆိဝဲဒၣ်လၢ ဒီပုၢ်ဝဲၢ်သ့ၣ်တဖၣ်လၢ အဟဲတုၤလၢကီၢ်အမဲရကၤပူၤ လၢခံနံၣ်ဆၢအဖီလာ် ဒီး green card တအိၣ်ဒံးဘၣ်သ့ၣ်တဖၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်, တၢ်လၢ green card န့ၣ် ပကိးစ့ၢ်ကီးဝဲဒၣ်လၢ lawful permanent residence နီၤ. အခီပညီစံးတၢ်န့ၣ် green card ဝဲအံၤန့ၣ် မ့ၢ်ဝဲဒၣ်တၢ်သုးထီထီၣ်ဝဲဒၣ်နပတီၢ်နီၤ. လၢနဟဲခါန့ၣ် နအိၣ်ဝဲဒၣ်ဒီး refugee visa, နမ့ၢ်ဝဲဒၣ်ဘၣ်ကီဘၣ်ခဲဖိလီၤ. နအိၣ်ဝဲဒၣ်ဒီး I-94 ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ် green card န့ၣ် မ့ၢ်ဝဲဒၣ် permanent resident ခီဖျိလၢတၢ်ဟ့ၣ်နၤတၢ်ခွဲးတၢ်ယာ်လၢနကအိၣ်ဝဲဒၣ်လၢထံကီၢ်ဝဲအံၤဒီး နကဖံးတၢ်မၤတၢ်နီၤ လၢအနံၣ်ယံာ်လါအါတီၢ်အဂီၢ်န့ၣ်လီၤ. အဃိသတးန့ၣ်နီၤ refugee နီၤ ပှၤလၢအအိၣ်ဟဲလၢဘၣ်ကီဘၣ်ခဲနီၤ, ပှၤလၢအအိၣ်ဟဲဝဲဒၣ်လၢဘၣ်ကီဘၣ်ခဲ ဒီးဟဲတုၤဝဲဒၣ်လၢကီၢ်အမဲရကၤတဝဲန့ၣ်နီၤ, သုဟဲတုၤဝံၤနီၤ တနံၣ်ပှဲၤထီၣ်ဖဲန့ၣ်န့ၣ်နီၤ တၢ်ဘျၢအိၣ်ဝဲဒၣ်လၢသုကဘၣ်တီထီၣ်ဝဲဒၣ် green card လၢအမ့ၢ်ဝဲဒၣ် lawful permanent resident န့ၣ်လီၤ. အခီပညီစံးတၢ်န့ၣ်နီၤ နကဘၣ်ဆီတလဲဝဲဒၣ် နပတီၢ်နီၤ, နဟဲခါန့ၣ် နဟဲအိၣ်ဒံးဘၣ်ကီဘၣ်ခဲဒီးတနံၣ်ပှဲၤထီၣ်န့ၣ်နီၤ နကဘၣ်ဆီတလဲဝဲဒၣ်နပတီၢ်လၢနကကဲထီၣ်ဝဲဒၣ် ပှၤအိၣ်လီၤစိၤလၢကီၢ်အမဲရကၤ လၢအမ့ၢ်ဝဲဒၣ် lawful permanent resident နီၤ. အဃိသတးန့ၣ် နဟဲအိၣ်ဝဲဒၣ်မ့ၢ်ပှဲၤထီၣ်တနံၣ်န့ၣ် မၤလီၤတံၢ်ဝဲဒၣ်လၢနတီထီၣ်ဝဲဒၣ် green card ဝဲအံၤ မ့ၢ်ဝဲဒၣ်တၢ်အရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးတၢ်စံးဝဲဒၣ်နီၤ လၢ February 2026 policy တဝဲန့ၣ် ပှၤဘၣ်ကီဘၣ်ခဲ ပှၤလၢအအိၣ်ဟဲလၢဘၣ်ကီဘၣ်ခဲဒီးဟဲအိၣ်ဝဲဒၣ်လၢထံကီၢ်ဝဲအံၤ, ဒီးတနံၣ်ပှဲၤထီၣ်ဒီးအမ့ၢ်တတီထီၣ်ဝဲဒၣ် green card ဘၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ် detention နီၤ, လၢတၢ်ဖီၣ်ဃာ်ဝဲသ့ၣ်တစိၢ်တလီၢ် ဒီးတၢ်သမံသမိးကွၢ်က့ၤနီၤ, rescreening တၢ်သမံသမိးကွၢ်ကဒါက့ၤနီၤ သ့န့ၣ်လီၤ. ခီပညီစံးတၢ်န့ၣ် နဟဲအိၣ်တနံၣ်ပှဲၤထီၣ်လံ, နမ့ၢ်တတီထီၣ် green card ဘၣ်န့ၣ် အမဲရကၤ ပဒိၣ်ပပှၢ်အဒ့လၢအမ့ၢ်ဝဲဒၣ် immigration enforcement နီၤ, လၢအဘၣ်ထွဲဝဲဒၣ်လၢ ပှၤမၤလီၤတံၢ်တၢ်သိၣ်တၢ်သီတၢ်ဘျၢလၢပှၤဟဲနုာ်လီၤအိၣ်လၢထံလီၢ်ကီၢ်ပူၤအဝဲၤကျိၤဝဲၤဒ့တဝဲန့ၣ် အဝဲသ့ၣ်လဲၤဖီၣ်နၤသ့ ဒီးအဝဲသ့ၣ်ကသမံသမိးကွၢ်က့ၤဝဲဒၣ်န case ကက့ၤကွၢ်ကဒါက့ၤဝဲဒၣ်နီၤ, လၢနတချုးဟဲဘၣ်ဒီးပှၤ interview နၤမနုၤမတၤသ့ၣ်တဖၣ်န့ၣ်နီၤ, ကယဲၢ်တၢ်မၤနီၣ်လၢအအိၣ်န့ၣ် အဝဲသ့ၣ်ကက့ၤဃိထံက့ၤဝဲဒၣ်သ့ဝဲဒၣ်န့ၣ်လီၤ. အဃိသတးန့ၣ် အရ့ဒိၣ်ဝဲဒၣ်ဒိၣ်နီၢ်မး လၢနဟဲအိၣ်ဝဲဒၣ်လၢကီၢ်အမဲရကၤပူၤမ့ၢ်ပှဲၤထီၣ်ဝဲဒၣ်တနံၣ်လံန့ၣ် တီထီၣ်ဝဲဒၣ် green card တဘျီဃီန့ၣ်တက့ၢ်နီၤ. ဒီပုၢ်ဝဲၢ်လၢအိၣ်လၢကီၢ်စဲၣ်အဂၤသ့ၣ်တဖၣ်န့ၣ်နီၤ, သုပှၤတဝၢပူၤတဝဲန့ၣ် တၢ်မၤစၢၤအိၣ်ဒ်လဲၣ်တသ့ၣ်ညါဘၣ်, ဘၣ်ဆၣ်ဒီးဝံသးစူၤသုကစၢ်တဝဲန့ၣ် ကဘၣ်ဂဲၤလိာ်ဃုသ့ၣ်ညါဒီးတီထီၣ်ဝဲဒၣ်. ဒီပုၢ်ဝဲၢ်လၢဟဲအိၣ်တ့ၢ်လၢအယံၤသ့ၣ်တဖၣ် ကသ့ၣ်ညါဝဲဒၣ် သံကွၢ်သံဒိဒီးမၤစၢၤလိာ်သးန့ၣ်တက့ၢ်. ဒီး green card ဝဲအံၤန့ၣ်နီၤ, နကတီထီၣ်န့ၣ်နီၤ, နကဘၣ်မၤပှဲၤဝဲဒၣ် လံာ်ကွီၢ်ဒိနီၤ, form လၢအမ့ၢ်ဒၣ် I-485 န့ၣ်လီၤ. ဒီးတလိၣ်နဘၣ်ယိၣ်ဝဲဒၣ်လၢ နကိးလံာ်ကွီၢ်ဒိခါအံၤ ယတသ့ၣ်ညါလဲၣ် ယတတိၢ်နီၣ်လဲၣ်န့ၣ် တလိၣ်နဘၣ်ယိၣ်ဘၣ်နီၤ. ဘၣ်မနုၤဃိလဲၣ် အရ့ဒိၣ်လၢ်လီၤ နကဃုထံၣ်န့ၢ်ဝဲဒၣ် weather rule နီၤ, တၢ်လီၢ်လၢကမၤစၢၤနၤလၢနကတီၤထီၣ်ဝဲဒၣ် green card, နမ့ၢ်တဲဒၣ်လၢနအဲၣ်ဒိးတီၤထီၣ် green card န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤ. အိၣ်ဒၣ်လီၤလၢ တၢ်တီၤထီၣ် green card ဝဲအံၤန့ၣ် လံာ်ကွီၢ်ဒိလၢနမၤပှဲၤဝဲအံၤန့ၣ် တၢ်ကိးဝဲဒၣ်လၢ I-485 န့ၣ်လီၤ. ဒီး တုၤမ့ၢ်နဟဲတုၤနီၤ အိၣ်တနံၣ်နီၤ နသ့ၣ်ညါဝဲဒၣ်လၢနတီၤထီၣ်န့ၢ်လံန့ၣ် ဝံသးစူၤတီၤထီၣ်ဘၣ်တဘျီဃီန့ၣ်တက့ၢ်နီၤ. ဒီးနမ့ၢ်တီၤထီၣ်ဝဲဒၣ် ဘၣ်ဆၢဘၣ်ကတီၢ်န့ၣ် တၢ်ဘၣ်ဘျုးန့ၣ်မ့ၢ်ဝဲဒၣ် တၢ်တထံၣ်န့ၣ် နကဟးရှဲဘၣ်ဝဲဒၣ်တၢ်ဖီၣ်နၤနီၤ, စံးတၢ်န့ၣ် ပတလဲၤဖီၣ်နၤဘၣ်မ့ၢ်ဧါ. တၢ်ဘၣ်ဘျုးခံမံၤတမံၤဟီဒ်န့ၣ် နကဒိးန့ၢ်ဘၣ်ဒၣ် green card လၢအဆိအချ့, ဒီးနကကဲထီၣ်ဘၣ်ဝဲဒၣ် permanent resident ဒီးတၢ်လီၤတံၢ်လီၤဆဲးကအိၣ်ဝဲဒၣ်လၢနဂီၢ်ဒီး တၢ်ပျံၤတၢ်ဖုးသ့ၣ်တဖၣ်အံၤန့ၣ် ကစှၤလီၤဝဲဒၣ်န့ၣ်လီၤ. အဃိန့ၣ် မ့မ့ၢ်ပှၤအိၣ်လၢ Minnesota သ့ၣ်တဖၣ်န့ၣ်နီၤ သုလဲၤတီၤထီၣ်ဝဲဒၣ်နီၤ လၢတၢ်ကိးဝဲဒၣ်လၢ Immigration Law Center ဖဲန့ၣ်သ့ဝဲဒၣ်, ဒီးတၢ်ကိးဝဲဒၣ်မံၤလၢ SMRLS နီၤ, SMNRLS အလီတဲစိန့ၣ် 651-291-2837 န့ၣ်လီၤ. ဝံသးစူၤမၤနီၣ်ဃာ် Immigration Law Center ဝဲအံၤန့ၣ် ကမၤစၢၤသုလၢတဃ့ဝဲဒၣ်အဘူးအလဲဘၣ်နီၤ, နမ့ၢ်အိၣ်လၢ Minnesota ဝဲအံၤန့ၣ်, ဒီးအလီတဲစိန့ၣ် 651-291-2837 န့ၣ်လီၤ. ဝံသးစူၤကိးအဝဲသ့ၣ် phone နီၤ, တလိၣ်နကိးယၤဘၣ်, နကိးအဝဲသ့ၣ် direct သ့လီၤ. ဒီးနတဲဝဲဒၣ် Karen interpreter please, နဃ့ဝဲဒၣ်ပှၤကညီပှၤကျိာ်ထံတၢ်, အဝဲအိၣ်ဝဲဒၣ်ဒီး ပှၤကညီလၢအမၤတၢ်လၢအဝဲၤဒၢပူၤဒၣ်ဝဲလၢကမၤစၢၤဝဲဒၣ်သု, ယမ့ၢ်ကိးန့ၢ်သုဒၣ်လဲာ်န့ၣ် အဝဲသ့ၣ်ကဃ့ကတိၤတၢ်ဒီးသုလၢသုနီၢ်ကစၢ်ခီဖျိ အဝဲန့ၣ် အကစၢ်ပှၤကျိာ်ထံတၢ်လီၤ. လၢတၢ်န့ၣ်အဃိန့ၣ် ဝံသးစူၤကိးဝဲဒၣ်လၢသုကစၢ်န့ၣ်တက့ၢ်. ဒီးအဝဲသ့ၣ်အဝဲၤဒၢအိၣ်ဝဲဒၣ်နီၤ, ဘၣ်ဆၣ်ဒီးတချုးနလဲၤလၢအဝဲၤဒၢန့ၣ် ကိးဆဲးကွၢ်ဝဲဒၣ်နၣ်ရံၣ်ဆိနီၤ, အဝဲၤဒၢန့ၣ် address န့ၣ်မ့ၢ်ဝဲဒၣ် 450 Syndicate Street North, Saint Paul, Minnesota 55104 န့ၣ်လီၤ. ယကိးထီၣ်န့ၢ်သုအသီတဘျီ, 450 Syndicate, SYNDICATE, Syndicate Street North, Saint Paul, Minnesota 55104 န့ၣ်လီၤ. ဒီးဒ်တဲတ့ၢ်ဝဲဒၣ်အသိးလီၤ, နကိးအဝဲသ့ၣ် phone ဒီးနဃ့န့ၢ်ဝဲဒၣ် ကညီကျိာ်ထံတၢ်သ့န့ၣ်လီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ် တၢ်လီၢ်တၢ်ကျဲနီၤ လၢနကတီၤထီၣ်ဝဲဒၣ် green card လၢ Minnesota ဝဲအံၤန့ၣ်လီၤ. တၢ်လီၢ်အဂၤဘၣ်သ့ၣ်သ့ၣ်ကအိၣ်ဝဲဒၣ် ဒီးနဃုသ့ၣ်ညါဒီးနလဲၤတီၤထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢတပတီၢ်လၢလီၤဆီဒၣ်တၢ်ပှၤလၢဟဲတုၤသီလၢ green card တအိၣ်ဒံးဘၣ်သ့ၣ်တဖၣ်န့ၣ်လီၤ. ဒီးခဲအံၤတဝဲန့ၣ် ယကတဲပၠးဝဲဒၣ်သု ခံပတီၢ်တပတီၢ်လၢနီၤ ပှၤလၢအ green card ဘူးကလၢာ်သ့ၣ်တဖၣ်နီၤ. အဃိန့ၣ် ပှၤလၢအကၠီၤဒ် green card သ့ၣ်တဖၣ် သုမ့ၢ်ဒိကနၣ်တၢ်ဝဲအံၤန့ၣ် ကဂ့ၤလၢသုဂီၢ်န့ၣ်လီၤ. ပှၤလၢအအိၣ်ဝဲအကၠီၤဝဲဒၣ် green card သ့ၣ်တဖၣ်န့ၣ်နီၤ န green card တဝဲန့ၣ် အဒဲမ့ၢ်လၢာ်န့ၣ် တဲဝဲဒၣ်လၢနီၤ does not revoke your lawful permanent resident status နီၤ. စံးတၢ်န့ၣ် န green card အဒဲမ့ၢ်လၢာ်နာ်က့သ့ၣ်န့ၣ်နီၤ နကဲဒံးဒၣ် permanent resident နီၤ, နကဲဒံးဒၣ်ပှၤအိၣ်လီၤတုၤလၢကီၢ်အမဲရကၤလီၤ. နပတီၢ်ဝဲန့ၣ် တဟးဂီၤဒံးဘၣ်နီၤ. ဘၣ်မနုၤဃိလဲၣ် လၢအပူၤကွံာ် ဆိကမိၣ်ယတဲဘျီလၢန green card မ့ၢ်တအိၣ်ဘၣ်န့ၣ် နပတီၢ်တအိၣ်လၢၤဘၣ်, ဒ်သိးနတကဲလၢၤတၢ်နီတမံၤဘၣ်, တၢ်တခါန့ၣ်ကမၣ်နီၤ, ယက့ၤဆဲးကွၢ်ကဒါက့ၤအဃိန့ၣ် ဝံသးစူၤနီၤ. တဲဒၣ်လၢ န green card တဝဲအဒဲမ့ၢ်လၢာ်ဒၣ်လဲာ်န့ၣ် နကဲဒံးဒၣ် permanent resident လီၤ. ဘၣ်ဆၣ်ဒီးတၢ်ကီတၢ်ခဲလၢအဂၤလၢနဘၣ်ကွၢ်ဆၢၣ်မဲာ်အီၤဒ်န့ၣ် ကအိၣ်ဝဲဒၣ်နီၤ. အဃိန့ၣ် န green card အဒဲမ့ၢ်လၢာ်အီၤဒ်န့ၣ် နကအိၣ်ဝဲဒၣ်လၢတၢ်ဂ့ၢ်ကီလၢတၢ်လဲၤတၢ်က့ၤအဂီၢ်နီၤ, ဘၣ်သ့ၣ်သ့ၣ်နတီထီၣ်ဝဲဒၣ် travel document န့ၣ်ဘၣ်နီၤ, ဒီးနကတီထီၣ်ဝဲဒၣ်လၢကလဲၤတၢ်က့ၤတၢ်အဂီၢ် န green card ဒဲလၢာ်ဒီးနီၤ, ဘၣ်သ့ၣ်သ့ၣ်တန့ၢ်ဘၣ်. ခံထံၣ်တထံၣ်အီၤဒ်န့ၣ်နီၤ, ဖဲလၢနဟးလၢထံဂုၤကီၢ်ဂၤ နက့ၤဟးလၢကီၢ်ပယီၤလၢကၠီၣ်တဲၣ်ကီၢ်ဆၢတီၢ် န green card တဝဲအဒဲမ့ၢ်လၢာ်ဖဲန့ၣ်အီၤဒ်န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ် လၢနကဘၣ်ဟဲက့ၤနုာ်ကဒါက့ၤဝဲဒၣ်လၢကီၢ်အမဲရကၤအဂီၢ်. နမ့ၢ်အဲၣ်ဒိးဟဲက့ၤကဒါက့ၤလၢကီၢ်အမဲရကၤန့ၣ် ကကဲဒၣ်တၢ်ကီတၢ်ခဲဖးဒိၣ်, နကဘၣ်လူၤက့ၤဝဲဒၣ်ကီၢ်ဒီးကလၢာ်ကျိၤလၢာ်စ့ဝဲဒၣ်နီၤ. လၢတၢ်န့ၣ်အဃိန့ၣ် နမ့ၢ်က့ၤဟးလၢ ကၠီၣ်တဲၣ်ကီၢ်နာ်က့သ့ၣ်န့ၣ် ပလီၢ်သးလၢန green card ဒၣ်ဝဲ တချုးလၢာ်ဒံးဘၣ်န့ၣ် ဟဲက့ၤဆိလၢကီၢ်အမဲရကၤပူၤ, မ့တမ့ၢ်လၢနပာ်လီၤသးလၢနကအိၣ်တ့ၢ်ဖဲန့ၣ်လီၤစိၤလီၤဘၣ်န့ၣ် green card တချုးလၢာ်ဘၣ်န့ၣ် ဟဲက့ၤဘၣ်ဆၢဘၣ်ကတီၢ်နီၤ. Green card ဒဲမ့ၢ်လၢာ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢ re-entering နီၤ, နကဟဲက့ၤနုာ်က့ၤဝဲဒၣ်အဂီၢ်နီၤ. ဒီးတၢ်ဂ့ၢ်ကီအဂၤတမံၤလၢနဘၣ်ကွၢ်ဆၢၣ်မဲာ်န့ၣ် န green card မ့ၢ်လၢာ်န့ၣ် ဘၣ်သ့ၣ်သ့ၣ်နတီထီၣ်ဝဲဒၣ်တၢ်မၤတန့ၢ်လၢၤဘၣ်. ဒီးယထံၣ်ဘၣ်ဝဲဒၣ် လၢပှၤလၢအ green card လၢာ်န့ၣ် ပှၤထုးထီၣ်ကွံာ်အီၤလၢတၢ်မၤဒၣ်လဲာ် ဘၣ်မနုၤဃိလဲၣ်နီၤ. နမ့ၢ်လဲၤတီထီၣ်ဝဲဒၣ်တၢ်မၤန့ၣ် ပှၤဃ့ဝဲဒၣ်နၤ အဝဲန့ၣ် form ခံခါနီၤ, I-9 မ့ၢ်နီၤ. ဒီး green card န့ၣ် နမ့မ့ၢ်ပှၤလၢအစိာ် green card န့ၣ် ပှၤကဃ့နၤ green card ဝဲန့ၣ် ဒီးနတၢ်အ date ကဘၣ်အိၣ်ဝဲဒၣ်. Green card အ date မ့ၢ်တအိၣ်ဘၣ်ဒီး ပှၤတဟ့ၣ်နၤတၢ်မၤဘၣ်န့ၣ်သ့ဝဲဒၣ်နီၤ. ဒီးအဂၤတမံၤန့ၣ် legal issue နီၤ, ဘၣ်ဃးဝဲဒၣ်လၢသဲစးတပၤနီၤ. အဃိန့ၣ် န green card အ date မ့ၢ်လၢာ်န့ၣ် ဘၣ်သ့ၣ်နတီထီၣ်ဝဲဒၣ် citizen, sorry, driver license နီၤ, driver license တန့ၢ်စ့ၢ်ကီးဘၣ်နီၤ. Okay, ဘၣ်မနုၤဃိလဲၣ် အဝဲကကွၢ်ဝဲဒၣ် ဒ်သိးန green card န document မ့ၢ် ဒ်သိးန renew နီၤ, နမၤသီထီၣ်က့ၤန driver license တန့ၢ်ဘၣ်. ပာ်ကဲက န driver license အိၣ်ဖးယံာ်ကံလံ, ဘၣ်ဆၣ်ဒီးနအိၣ်ဝဲဒၣ်ဒီး green card ဒီး န driver license အ date န့ၣ်လၢာ်လံ expire လံ, ဒီးနကလဲၤ renew နကလဲၤမၤသီထီၣ်က့ၤဒီးန့ၣ်န့ၣ်နီၤ, ပှၤကသံကွၢ်နၤ နကဲ citizen ဧါ နတကဲဘၣ်ဧါ, နမ့ၢ်ကဲဝဲဒၣ် permanent resident ဒီးပှၤကဃ့နၤ green card ဝဲန့ၣ်, န green card ဝဲန့ၣ် အ date မ့ၢ်လၢာ်ဒီး အဝဲန့ၣ် နမၤသီထီၣ်ဝဲဒၣ် န driver license တသ့ဘၣ်န့ၣ် ကဲထီၣ်ဝဲဒၣ်သ့. အဃိန့ၣ် လီၤဆီဒၣ်ပှၤလၢအနီၣ်ကး truck သ့ၣ်နီၤ, ကဲဒၣ်သုတၢ်ဖံးတၢ်မၤဖးဒိၣ်တခါမ့ၢ်ဧါ, သုမ့မ့ၢ်ဝဲဒၣ်ပှၤကၠီၣ်ဝဲဒၣ် green card န့ၣ် ပာ်သူၣ်ပာ်သးဝဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. အဃိန့ၣ် ဒီပုၢ်ဝဲၢ် န green card အ date မ့ၢ်ဘူးလၢာ် မ့တမ့ၢ်မ့ၢ်လၢာ်န့ၣ် နကဘၣ်မၤမနုၤလဲၣ်. န green card တဝဲန့ၣ်နီၤ မ့ၢ်အိၣ်တ့ၢ်စှၤန့ၢ်ဒံး 6 လါနီၤ, စှၤန့ၢ်ဒံး 6 လါန့ၣ် န renew အီၤသ့နီၤ. အိၣ်တ့ၢ်တနံၣ်ခံနံၣ်န့ၣ် တလိၣ်လဲၤ renew ဒံးဘၣ်, တလိၣ်လဲၤမၤသီထီၣ်ဒံးဘၣ်. မ့ၢ်အိၣ်တ့ၢ်စှၤန့ၢ် 6 လါန့ၣ် လဲၤမၤသီထီၣ်က့ၤသ့. န green card မ့ၢ်လၢာ်န့ၣ် နလဲၤမၤသီထီၣ်ဝဲဒၣ်သ့စ့ၢ်ကီးဝဲဒၣ်လီၤနီၤ. နမ့ၢ်လဲၤမၤသီထီၣ်န green card န့ၣ် အဝဲသ့ၣ်ကမၤပှဲၤန့ၢ်နၤ, လီၤဆီဒၣ်ပှၤလၢအ green card date လၢာ်န့ၣ် ကမၤပှဲၤန့ၢ်နၤ လံာ်ကွီၢ်ဒိလၢတၢ်ကိးဝဲဒၣ်လၢ I-797 ဒီးတၢ်ဝဲန့ၣ်န့ၣ် ကဟ့ၣ်အါထီၣ်ဝဲဒၣ်နၤ 36 လါနီၤ. စံးတၢ်န့ၣ် ကဟ့ၣ်အါထီၣ်ဝဲဒၣ်နၤလၢန green card ဒ်သိးန green card အီၤဒ်န့ၣ် နမၤသီထီၣ်က့ၤလံ, ဘၣ်ဆၣ်ဒီးကဟ့ၣ်အါထီၣ်ဝဲဒၣ် အဝဲန့ၣ် ကဟ့ၣ်အါထီၣ်ဝဲဒၣ်နၤလၢ 36 လါတဝဲနီၤ, ဒီးနဖံးတၢ်မၤတၢ်သ့ၣ်မတၤသ့ၣ်သ့ဝဲဒၣ်. ဒ်န့ၣ်အသိးန့ၣ် န green card မ့ၢ်လၢာ်န့ၣ် နတီထီၣ်ဝဲဒၣ် citizen န့ၣ်လီၤ. အဃိန့ၣ်နီၤ န green card မ့ၢ်လၢာ်ဒၣ်လဲာ်န့ၣ် နတီထီၣ်ဝဲဒၣ် citizen န့ၢ်ဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုကြၢးသ့ၣ်ညါ လီၤဆီဒၣ်တၢ်ပှၤလၢအအိၣ်ဝဲဒၣ်ဒီး green card အစိာ် green card သ့ၣ်တဖၣ်န့ၣ် green card အ date မ့ၢ်လၢာ်န့ၣ် တီထီၣ်န့ၢ်, green card ဘူးကလၢာ် အိၣ်တ့ၢ်ဝဲဒၣ်စှၤန့ၢ်ဒံး 6 လါန့ၣ် လဲၤတီထီၣ်, န green card အ date လၢာ်လံဒၣ်လဲာ်န့ၣ် နတီထီၣ်ဝဲဒၣ် citizenship န့ၢ်ဝဲဒၣ်န့ၣ်လီၤ. တၢ်လၢတၢ်ကီတၢ်ခဲကဘၣ်နၤလၢန green card အ date မ့ၢ်လၢာ်အီၤဒ်န့ၣ် တၢ် အဝဲန့ၣ် နဟးထီၣ်က့ၤလီၤအဂီၢ်ကဲတၢ်ကီတၢ်ခဲ, နမ့ၢ်အိၣ်ဘၣ်ဖုလၢလဲၤတလၢက့ၤတလၢဘၣ်ဖုလၢကီၢ်အမဲရကၤအချၢန့ၣ် နကဟဲက့ၤက့ၤနုာ်န့ၣ် မ့ၢ်တၢ်ကီတၢ်ခဲဖးဒိၣ်က့, ဒီးနကမၤသီထီၣ်န driver license န့ၣ် န green card date မ့ၢ်လၢာ်န့ၣ် နမၤသီတန့ၢ်စ့ၢ်ကီးဘၣ်. ဒ်န့ၣ်အသိး တၢ်မ့ၢ်သ့ၣ်ညါလၢန green card date တအိၣ်လၢၤဘၣ်န့ၣ် တၢ်ထုးထီၣ်နၤလၢတၢ်မၤသ့ မ့တမ့ၢ်ဒီး မ့ၢ်ဘၣ်လၢနတီထီၣ်တၢ်မၤန့ၣ်နီၤ ပှၤတဟ့ၣ်နၤတၢ်မၤဒၣ်လဲာ်န့ၣ် သ့ဝဲဒၣ်. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဝံသးစူၤပာ်သူၣ်ပာ်သး တၢ်သံကွၢ်မ့ၢ်အိၣ်ဒီးဝံသးစူၤသံကွၢ်လၢ comment အပူၤတက့ၢ်. ဒီးပာ်သူၣ်ပာ်သး ယတမ့ၢ်ဝဲဒၣ်ပီၢ်ရီဘၣ်, ယတမ့ၢ်ဝဲဒၣ် immigration lawyer ဘၣ်. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တၢ်ပာ်ဖျါဝဲဒၣ်လၢ USCIS အ website ဒီး ယဟ့ၣ်ခီဟ့ၣ်နီၤဝဲဒၣ်လီၤ. သုမ့ၢ်လိၣ်ဘၣ်အါထီၣ်တၢ်ဟ့ၣ်ကူၣ်ဘၣ်ဃးဝဲဒၣ်လၢ သဲစးတပၤန့ၣ် ဝံသးစူၤသံကွၢ်သံဒိလၢ ပီၢ်ရီသ့ၣ်တဖၣ်တက့ၢ်. ဘၣ်ဃးဝဲဒၣ်လၢသု criminal case အဒိလၢအပူၤကွံာ်သုမၤကမၣ်တၢ်ဒီး သုကတီထီၣ် green card သုကတီထီၣ် citizen တၢ်ကီတၢ်ခဲအိၣ်ဒ်လဲၣ်န့ၣ် ယစံးဆၢသုတၢ်သ့ၣ်တဖၣ်န့ၣ် တဘၣ်ဘၣ် ခီဖျိလၢယတမ့ၢ်ဝဲဒၣ် lawyer လၢအမၤစၢၤလၢ immigration ဘၣ်. ဘၣ်ဆၣ်ဒီးတၢ်လၢယမၤစၢၤသုန့ၣ် တၢ်ဂ့ၢ်တၢ်ကျိၤလၢ ဘၣ်တၢ်ပာ်ဖျါသ့ၣ်တဖၣ်န့ၣ် ယဟ့ၣ်ခီဟ့ၣ်နီၤဝဲဒၣ်သုသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဟါညါအဃိန့ၣ် ဒီပုၢ်ဝဲၢ်လၢ အဟဲတုၤသီလၢ green card တအိၣ်ဒံးဘၣ်သ့ၣ်တဖၣ် တီထီၣ်လၢအဆိအချ့, ဒီပုၢ်ဝဲၢ်လၢ green card ဘူးကလၢာ်သ့ၣ်တဖၣ်တီထီၣ်, ဒီပုၢ်ဝဲၢ်လၢ green card လၢာ်သ့ၣ်တဖၣ်န့ၣ်တီထီၣ်နီၤ. ဝံသးစူၤ မၤပိာ်ထွဲထံကီၢ်တၢ်သိၣ်တၢ်သီတၢ်ဘျၢနီၤ, ဒ်သိးသုတကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဒီးတၢ်ကိၢ်တၢ်ဂီၤသုတဘၣ်သ့ၣ်န့ၣ်တဂ့ၤ, ဒီး share ဝဲဒၣ် video ဝဲအံၤ ဒ်သိးပှၤအါဒံအါဂၤကသ့ၣ်ညါဝဲဒၣ်နီၤ, မ့ၢ်ဝဲဒၣ်တၢ်ရ့ဒိၣ်န့ၣ်လီၤ. ဒီး follow ဝဲဒၣ်ယ Facebook page, subscribe ဝဲဒၣ်ယ YouTube channel, ကွဲးလီၤဝဲဒၣ်သု comment, ဟ့ၣ်ယၤ thumbs up နီၤ, တၢ်ဘျုးကိးဒံးနီၢ်ဂၤဒဲးလီၤ.